လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး, ဒီးကညီဖိခဲလၢာ်လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အအါန့ၣ်လီၤ. တၢ်ကစီၣ်တခါနီၢ်ကီၢ် ယကွဲးနီၣ်လၢမနၤကၢၢ်လံနီၤ, ပကတဲမးလၢဘူးကဖးဖီမုၢ်န့ၣ် ယကွဲးနီၣ်အသီ 20 လီၤဝဲဖဲမဟါ လၢတၢ်ကစီၣ်လၢ စးမံတံၣ်အတၢ်ကစီၣ်နီၤ, ဒီး အခိၣ်တီန့ၣ်စံးဝဲဒၣ်ဒ်အံၤ, ပှၤသဝီဖိလၢတၢ်လီၢ်လၢ ကီၢ်ဆၣ်မဲၣ်အါန့ၣ် အဝဲဒၣ်ကိးသတြီထီၣ်ဝဲဆူပဒိၣ်, ပှၤသဝီဖိမဲၣ်အါကိးသတြီထီၣ်တၢ်ဆူပဒိၣ် အဝဲန့ၣ် ပှၤကညီလၢအါတက့ၢ်ကညီဖိလီၤ. တၢ်တလီၢ်န့ၣ် ကညီဖိနီၤ ပကတဲမး ကညီဖိလၢမဲၣ်အါ ကိးသတြီထီၣ်တၢ်ဆူကီၢ်ကၠီၣ်တဲၣ်အပဒိၣ်, တၢ်ဂ့ၢ်မၤအသးဒ်လဲၣ်န့ၣ် ပကလဲၤကွၢ်သကိးနီၤ. တၢ်ဂ့ၢ်တခါအံၤန့ၣ် ယတဲအီၤတဘျီခံဘျီလံ. သနာ်က့ အဝဲဒၣ်မ့ၢ်တၢ်ကစီၣ် update အထီၣ်အသးတခါလၢတၢ်ဆီၣ်သနံးဝဲဒၣ် ပဒိၣ်လၢအပၢတၢ်ခါအံၤ, ဒီးကီၢ်ပယီၤပဒိၣ်စ့ၢ်ကီး ဒီးတရူးအပဒိၣ်စ့ၢ်ကီး, တၢ်မၤအသးန့ၣ် မ့ၢ်ဝဲဒၣ်ထံကျိကိးတဘိန့ၣ်ခါအံၤန့ၣ် ကဲထီၣ်ဝဲတၢ်ကီတၢ်ခဲဒိၣ်မး ဆၣ်ဖိကီၢ်ဖိအီတဘူၣ်ဘၣ် ဒီးကဆီန့ၣ် လီၤအီလုၢ်ထံန့ၣ် ကဆီန့ၣ်ဖှိၣ်ထီၣ်မၤတပ့ၢ်ဘၣ် ဘၣ်ဒိဆိးက့, ပကတဲမးန့ၣ် တၢ်လၢမဲၣ်အါတကပၤန့ၣ် အိၣ်ဝဲဒၣ်ဒီးပှၤလုၢ်ကဆီ ပှၤအိၣ်ခိးသဂၢၢ် ပှၤဟးလိာ်ကွဲဖိ ဒီးပှၤဒိးဂ့ၤကီၤလၤဝါ ယိၤအဲၣ်လီၤကလဲၤဒိးန့ၣ်နီၤ, အဝဲသ့ၣ်အိၣ်ဒီးကဆီသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ် ပကတဲယၤလဲၣ် တၢ်လုၢ်တၢ်ပှ့ၤတၢ်ဟဲနုာ်ဖဲန့ၣ် ဘၣ်ဆၣ်သနာ်က့ ခီဖျိလၢထံကျိကိးအကွၢ်ခံ ဘၣ်တၢ်သူဝဲဒၣ် สารเคมี ကၠီၣ်တဲၣ်ကိးဝဲ ကသံၣ်ကသီလၢအလီၤပျံၤလီၤဖုး, ဒီးတမ့ၢ်ထဲလၢတၢ် ခူၣ်မါခူၣ်ထးတမံၤဘၣ်နီၤ, ခူၣ်တၢ်တဘျုးမံၤလၢဟီၣ်ခိၣ်ဖီလာ် ဒီးလီၤဆီဒၣ်တၢ်ထူန့ၣ်နီၤ, အဝဲဒၣ်ကဘၣ်သူအီၤဝဲဒၣ်ကသံၣ်ကသီဒ်သိးလၢယတဲလၢအပူၤကွံာ်န့ၣ်လၢ ကမၤလီၤသဘှံးဝဲလၢသ့ၣ်တဖၣ်, အဃိသတးန့ၣ် မ့ၢ်တၢ်လၢအလီၤပျံၤဒိၣ်မး, ပကတဲမးလၢ สารหนู ကိးဝဲဒၣ် အဝဲဒၣ် สารหนู အခီပညီကသံၣ်လီၤပျံၤဘၣ်ဃးလၢ ယုၢ်ဝဲမံၤလၢ ကသံၣ်ယုၢ် ဒီး ထးသ့ၣ်တဖၣ်, ထးစံးတၢ်န့ၣ် เหล็ก ကသံၣ်ထး တၢ်လၢထးန့ၣ် အိၣ်လၢနကိာ်ပူၤ တအိၣ်ဘၣ်တသ့က့ဘၣ် ဘၣ်အိၣ်ဝဲ แร่เหล็ก ကိးဝဲဒၣ်န့ၣ်, အဃိသတးန့ၣ် ဘၣ်ဆၣ်သနာ်က့ တၢ်ဝဲအံၤ မ့ၢ်တၢ်ဆူၣ်တၢ်ကိးလၢအအါတလၢအဃိသတးန့ၣ်နီၤ, ဘၣ်ဒိဘၣ်ထံးဝဲဒီပုၢ်ဝဲၢ်ကညီဖိလၢမဲၣ်အါသ့ၣ်တဖၣ်နီၤ ကၠီၣ်တဲၣ်သူတၢ်ကတိၤကိးဝဲဒၣ် สารปนเปื้อน အခီပညီ ထံကျိတဘိန့ၣ် ဘၣ်အၢဘၣ်သီဝဲဒၣ်ဒီး ကသံၣ်လၢအလီၤပျံၤလီၤဖုးလၢ ဆၣ်ဖိကီၢ်ဖိအဂီၢ်မ့ၢ်ဂ့ၤ, ပှၤကညီအဂီၢ်မ့ၢ်ဂ့ၤ, အဃိသတးန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ် ကိးသတြီထီၣ်န့ၣ် တစှၤဘျီလံဘၣ်, ပဒိၣ်န့ၣ်အိၣ်ဒၣ်တၢ်ဃိကဒိန့ၣ်လီၤ. ပဒိၣ်အိၣ်ဃိဒိလီၤ တဟူးတဂဲၤတၢ်နီတမံၤဘၣ်, တရဲၣ်တကျဲၤတၢ်နီတမံၤဘၣ်. ပမ့ၢ်ကွၢ်က့ၤလၢထံကျိတဘိန့ၣ် ဒုးဝဲထီဘိတဘိယူၢ်ဃီ ဒီးကဘၣ်လီၤကၠီၣ်လီၤယွၤဝဲဒၣ် ကၠီၣ်လီၤဝဲဒၣ်လၢ ကၠီၣ်ဖရယၤ ထံကျိန့ၣ် အဝဲန့ၣ်ကကဲထီၣ်ကဒီး တၢ်လီၤပျံၤလီၤဖုးလၢ ဆၣ်ဖိကီၢ်ဖိလၢထံကျါညၣ်ဖိသ့ၣ်တဖၣ် တၢ်လၢပှၤ ဟးသၣ်ကတီၤဝဲ ဒီးတကးဒံးဘၣ်ဒီး ပှၤအိၣ်လၢထံနံၤ ပှၤသူအီၤဝဲဒၣ်ကၠီၣ်ဖရယၤအထံကျိသ့ၣ်တဖၣ်န့ၣ်လီၤ. ခါဆူညါတပူၤဘၣ်နီၤ. အဃိသတးန့ၣ် ဘၣ်ဃးလၢသရၣ် ပှၤကူၣ်ဘၣ်ကူၣ်သ့လၢ University လၢမဲၢ်ဖးလူၤ အ University ကၠီၤပၤမိၢ် အဖၠါစိမိၤ အသရၣ်ဖးဒိၣ်သ့ၣ်တဖၣ်န့ၣ် ဂဲၤဆၢထၢၣ်ဒီး မၤစၢၤဝဲဒၣ်ပှၤဒူပှၤသဝီဖိ, ကိးသတြီထီၣ်ဝဲဒၣ်လၢပဒိၣ် ကီၢ်ကၠီၣ်တဲၣ်ပဒိၣ်န့ၣ် မ်နကကတိၤသကိးတၢ်ဒီးပယီၤ, ပကတဲမးလိၤလိၤ မင်းအောင်လှိုင် န့ၣ် ကတိၤသကိးတၢ်ဒီး မင်းအောင်လှိုင် ဒီးမၢအပတုာ်ကွံာ် အဝဲဒၣ်တၢ်မၤမါသ့ၣ်တဖၣ်တကၠိတလီၢ်, ဒ်သိးလၢပကမၤဂ့ၤထီၣ်က့ၤထံကျိတဘိ ပကဃုသ့ၣ်ညါအါထီၣ်က့ၤထံကျိတဘိ, ခဲကီးတၢ်စူၤခါကဒီးန့ၣ် လီၤတံၢ်ကဘၣ်ဒုးဝဲနီၤ, ခါအံၤတၢ်စူၤလီၤလံ, ဒီးအဝဲဒၣ်ဒုးဝဲလၢာ်စူၤလၢာ်ယီၤ ခါခါအံၤန့ၣ်နီၤ တဆံးထီၣ်ဘၣ်, ဒီးတဲဝဲဒၣ် မၢ ကတိၤသကိးတၢ်ဒီးပယီၤပဒိၣ်ဒီးမၢပတုာ်ကွံာ်တၢ်မၤမါသ့ၣ်တဖၣ်န့ၣ်တက့ၢ်. ခါအံၤပထံဖိကီၢ်ဖိ ဘၣ်ဒိဘၣ်ထံးဒိၣ်မးနီၤ. ဒီးပကတဲဒ်လဲၣ်နီၤ တၢ်တခါအံၤန့ၣ် မ့ၢ်ဝဲဒၣ်ပဒိၣ်အမူအဒါ ဒီးပှၤကူၣ်ဘၣ်ကူၣ်သ့တဘျုးဂၤလၢဖၠၣ်စိမိၤတဘျုးဖျၢၣ် လၢဝ့ၢ်ဘီကီးဖၠၣ်စိမိၤဒီး ဟဲဂဲၤဆၢထၢၣ်ကတိၤက့ၤ မ့ၢ်ဝဲဒၣ်မူဒါလၢ government ဖုၣ်ထါတဖုအံၤ ကဘၣ်ပတုာ်ကွံာ်ဝဲတၢ်မၤတခါအံၤလၢထံခံ ဘၣ်မတၤဒ်လဲၣ် ပအိၣ်လၢထံထၣ် အဝဲသ့ၣ်အိၣ်လၢထံခံ အဝဲန့ၣ်မ့ၢ်ကီၢ်ပယီၤ တၢ်လၢနကကတိၤသကိးတၢ်ဒီးသ့န့ၣ် မ့ၢ်ဒၣ်ပယီၤပဒိၣ်သ့ၣ်တဖၣ် မ့ၢ်ကတိၤဝဲဘူးဘူးတသ့ၣ်ညါဘၣ်နီၤ. အခါအံၤန့ၣ် ဘၣ်ဃးဝဲဒၣ်လၢညၣ်ဖိမ့ၢ်ဂ့ၤ ဆၣ်ဖိကီၢ်ဖိ ကျီၢ်ပနၢ် လၢဃုာ်ဒီးကဆီလၢပှၤလုၢ်ဝဲဒီးပှၤကညီဒီးတၢ်ဖံးအီၣ်မၤအီၣ်တၢ်သူၣ်တၢ်ဖျးသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဝဲန့ၣ်လီၤ. တၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်က့ၤန့ၣ် ဘၣ်ဃးဝဲဒၣ်လၢတရူးအပဒိၣ်အခီၣ်ထံးန့ၣ် ဒီးပယီၤပဒိၣ် ပှၤလၢအန့ၢ်ဘျုးန့ၢ်ဖှိၣ်န့ၣ် မ့ၢ်ဒၣ်ပတရူးအပဒိၣ်လိၤလိၤလီၤ. ဒီးပယီၤပဒိၣ်န့ၢ်ဘျုးန့ၢ်ဖှိၣ်က့ၤ, ဒီးဖဲန့ၣ်ဝၣ်ဂီၤသ့ၣ်တဖၣ်န့ၢ်ဘျုးန့ၢ်ဖှိၣ်က့ၤ. အဃိသတးန့ၣ် တၢ်သံကွၢ်အိၣ်ထီၣ်ဝဲလၢပှၤကူၣ်ဘၣ်ကူၣ်သ့ဒီးပှၤသဝီဖိသ့ၣ်တဖၣ် သရၣ်လၢအမၤကွၢ်တၢ်သ့ၣ်တဖၣ်လၢပကိးလၢ စဲအပှၤသ့ၣ်တဖၣ် ဒီး นักวิชาการ ကၠီၣ်တဲၣ်ကိးဝဲနီၤ, ပှၤလၢအအိၣ်ဒီးတၢ်နၢ်ပၢၢ်ခီဖျိတၢ်သ့ၣ်တဖၣ် ပာ်ဖှိၣ်ထီၣ်လီၤအသးဒီးပှၤသဝီဖိ ဒီးစံးဝဲဒၣ်ကီၢ်ကၠီၣ်တဲၣ်အခိၣ်နၢ်ဧၢ, ပပဒိၣ်သ့ၣ်ဧၢ, မ့ၢ်နအိၣ်ဒီးတၢ်ဒူတၢ်ကိၢ်လၢနကပတုာ်ကွံာ်တၢ်ဂ့ၢ်ခါအံၤဧါ. တၢ်သံကွၢ်န့ၣ်အိၣ်ထီၣ်ဝဲ, တၢ်ကစီၣ်န့ၣ်လီၤဝဲမးမး ယတတဲအၢနၢ်လၢၤဘၣ်, ယဟဲတဲတဘျီလီၤတၢ်ဂ့ၢ်ခါအံၤနီၤ. ပဆိကမိၣ်က့ၤကွၢ်နီၤ, တၢ်လီၢ်တၢ်ကျဲဝဲန့ၣ်နီၤ, ပဆိကမိၣ်သးကညီၤဘၣ်က့ၤ ပဒီပုၢ်ဝဲၢ်ကညီဖိလၢအဝဲဒၣ်ဘၣ်လုၢ်အီၣ်သးသမူသ့ၣ်တဖၣ်လၢမုၢ်ကျိၤဝဲၤကွာ် အဝဲဒၣ်ဖဲတၢ်ကိၢ်ခါဆၢကတီၢ်န့ၣ် အိၣ်ဒီးဒဲဖိတဖျၢၣ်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 ဒီးတၢ်ဆ့ၣ်နီၤလီၢ် ဒီးတၢ်အီၣ်တၢ်အီပှၤလဲၤဟးသ့ၣ်တဖၣ် လၢအမ့ၢ်ဟဲဆ့ၣ်နီၤဒီး အဝဲဒၣ် ကညီဖိလၢအမၤဃုကျိၣ်ဃုစ့သ့ၣ်တဖၣ်ဒီး ကဒိးန့ၢ်ဘၣ်ဝဲစ့, ခါအံၤပှၤလဲၤနုာ်လီၤတဘူၣ်လၢၤဘၣ်. ပှၤဆွံလီၤဝဲဒၣ် စဲဘီးပၢ်နီၤ, ကွဲးလီၤဝဲဒၣ်န့ၣ် อันตรายနီၤ, dangerous လဲၤလီၤတဂ့ၤ, လဲၤလိာ်ကွဲထံတန့ၢ်ဘၣ်, လီၤပျံၤဒိၣ်မးထံတဘိအံၤ. ကန့ၣ်အဃိသတးန့ၣ် အဃိန့ၣ် ပှၤသဝီဖိသ့ၣ်တဖၣ်စံးဝဲဒၣ်လၢ ပပဒိၣ်ဧၢနီၤ, ပပဒိၣ်လၢပဃုထၢနၤဧၢ, မ့ၢ်နအိၣ်ဒီးတၢ်ဒူတၢ်ကိၢ်လၢ နကကတိၤသကိးတၢ်ဒီး ပယီၤပဒိၣ် လံဧါ, ပကတဲမၤဒ်န့ၣ်နီၤ. ခါအံၤန့ၣ် နထံဖိကီၢ်ဖိ ဘၣ်ကိၢ်ဘၣ်ဂီၤဘၣ်နးဘၣ်ဖှီၣ်လၢတၢ်ဂ့ၢ်တခါအံၤ ထံကျိတဘိ လၢအဘၢၣ်အဘၣ်သ့ဒီးတၢ်စူၢ်တၢ်ပျၢ်န့ၣ်လီၤ. အဃိသတးန့ၣ် ပကတဲမးနီၤ, မ့ၢ်တရဲၣ်ကျဲၤဘၣ်ဘျိးဘၣ်ဒါက့ၤ တၢ်ဂ့ၢ်တၢ်ကျိၤဝဲအံၤဘၣ်န့ၣ် ခါဆူညါန့ၣ် တၢ်ကီတၢ်ခဲကပိာ်ထီၣ်ခံ ဆံးဒိၣ်လဲၣ်နီၤ. ဘၣ်ဒိဆါလၢပဒီပုၢ်ဝဲၢ်ကညီဖိလၢမ့ၢ်အါသ့ၣ်တဖၣ်န့ၣ်နီၤ, လီၤစ့ၢ်ကီးလၢ เชียงราย ဒံး, သနာ်က့ လီၤမ့ၢ်ကၠီၤလိာ်သးဒီးထံခံဘိသၢဘိဒီး ပတဲယၤလဲၣ် အကလီၤကၢ်ဝဲတက့ၢ်. ဘၣ်ဆၣ်သနာ်က့ ဒီပုၢ်ဝဲၢ်ကညီဖိမ့ၢ်ဂ့ၤ, ပှၤလၢအအိၣ်လၢတၢ်လီၢ်ကလုာ်ဒူၣ်ဖဲန့ၣ်မ့ၢ်ဂ့ၤ, လၢမ့ၢ်အါန့ၣ် အဝဲဒၣ်ဘၣ်သဂၢၢ်ဝဲဒၣ်လိၤလိၤလၢအနီၢ်ကစၢ်ဒၣ်ဝဲ, ဘၣ်မတၤဒ်လဲၣ် ထံကျိကိးတဘိအံၤ ဟဲလီၤခီဖျိဝဲဒၣ် အဖၢမ့ၢ်အါ ပကတဲမးဒ်န့ၣ်နီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီး အိၣ်ဝဲဒၣ်လၢပဒိၣ်စုပူၤ တၢ်စိတၢ်ကမီၤသ့ၣ်တဖၣ်အံၤ နာ်သပှၢ်ကတၢၢ်နီၤ, တၢ်ပဲာ်ထံနီၤဖးန့ၣ် ယနာ်သပှၢ်ကတၢၢ်လၢ တၢ်ဂ့ၢ်တၢ်ကျိၤဝဲအံၤ မ့ၢ်တပတုာ်ကွံာ်အသးသၢပျၢၤဘၣ်န့ၣ်နီၤ, ဖုၣ်ထါအဖါတံၢ်လၢအဝဲဒၣ်ကလီၤခီၣ်ယွဲဒီးအသးန့ၣ် အဝဲဒၣ်န့ၣ် တအိၣ်ခ့ဘၣ် လီၤတံၢ်လီၤဆဲးလီၤ. တန့ၢ်ဝဲလၢၤဘၣ်, ပှၤတနာ်န့ၢ်အီၤလၢၤဘၣ်, ဒီးပှၤတဃုထၢအီၤလၢၤဘၣ်. ပှၤဃုထၢနာ်က့ကလီၤစှၤဝဲတဒ်သိးလၢအလီၢ်လၤပူၤကွံာ်ဘၣ်နီၤ. အဝဲဒၣ်န့ၣ်မ့ၢ်ဝဲဒၣ် တၢ်ကိးသတြီထီၣ်လၢပှၤဒူပှၤသဝီဖိဒီး นักวิชาการ နီၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးသရၣ်ဖးဒိၣ်လၢအသိၣ်လိတၢ်လၢ แม่ฟ้าหลวง လၢ เชียงราย စ့ၢ်ကီးန့ၣ်လီၤ. အဝဲဒၣ်ကျဲးစၢးမၤစၢၤဝဲဒၣ် ဒူသဝီဖိ, တၢ်ဒ်အံၤန့ၣ် မ့ၢ်အိၣ်ထီၣ်ဒ်သိးလၢထံချၢကီၢ်ချၢလၢထံကီၢ်လၢလဲၤထီၣ်လဲၤထီန့ၣ် ပှၤပတုာ်ကွံာ်ပရူးကလါထံကီၢ်လီၤ. မ့ၢ်ကဲထီၣ်သးလၢထံ, ဟ့ၣ်ဒၣ်အဒိ မ့ၢ်ကဲထီၣ်သးလၢတရူးကီၢ်န့ၣ် တရူးမၢပတုာ် တပတုာ်ဘၣ် တရူးခးလီၤပှီၢ်တၢ်လီၢ်လီၤ. အဝဲအံၤကီၢ်ကၠီၣ်တဲၣ် ဘၣ်ဒိနထံဖိကီၢ်ဖိတမီၢ်အံၤဒီး အဝဲတဟူးတဂဲၤတက့ၢ်ဘၣ် ယဆိကမိၣ်လၢ တၢ်နဲၣ်ဘျုးန့ၣ် ကအိၣ်ဘၣ်ဖုး လၢတၢ်ကစီၣ်ဒီးတၢ်ပဲာ်ထံနီၤဖး ယကတဲမၤပှဲၤန့ၣ်လီၤနီၤ. ဒီး ပဆၢဂ့ၤဆၢဝါဒီပုၢ်ဝဲၢ်လၢ မ့ၢ်အါသ့ၣ်တဖၣ်နီၤ မ်တၢ်ထံတၢ်တီလၢမူခိၣ်မူဒီးတၢ်ထံတၢ်တီယွၤကအိၣ် ကဟုဘံၣ်ကယာ်ဘၢ ပဒီပုၢ်ဝဲၢ်ကညီဖိ ဒီး တၢ်ဖံးအီၣ်မၤအီၣ်ကျိၤသ့ၣ်တဖၣ်ခဲလၢာ်ခဲဆ့ မ်သုတကဲထီၣ်တၢ်လီၤပျံၤလီၤဖုးလၢကညီဖိသ့ၣ်တဖၣ်အဂီၢ်ဖဲန့ၣ်ဘၣ်. နာ်က့န့ၣ်ကဲထီၣ်လံနီၤ, ကဲထီၣ်လံသနာ်က့ဒီး အိၣ်ဒီးတၢ်ဆၢဂ့ၤဆၢဝါ မ်ယွၤကကဟုကယာ် ကဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲးလၢတၢ်လီၢ်ဖဲန့ၣ် ကထူၣ်ဖျဲးဒီးပူၤဖျဲးထီၣ်ဒၣ်ဝဲဒီး တၢ်စုၣ်တၢ်ပျၢ်လၢ အဝဲဒၣ် ထံကျိကိးတဘိအံၤလၢအယွၤလီၤဝဲဒၣ်န့ၣ်တက့ၢ်နီၤ. အဝဲန့ၣ်စံးဘျုးဒီပုၢ်ဝဲၢ်ကိးဂၤဒဲး ဃူဃူဆူတၢ်မၤနၢၤဖီတၢၣ် မ့ၢ်ယတၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.